ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးနီၤ, နၤလၢအဂ့ၤကိးဂၤဒဲး, တဟါညါဒ်တၢ်ဆၢကတီၢ်ဒ်တလၢထီၣ်လံနီၤ. ဒီးတဟါညါခဲတဲပၠးဝဲဒၣ်ဒီပုၢ်ဒီဝဲၢ်တၢ်ကစီၣ်တၢ်ဂ့ၢ်တၢ်ကျိၤန့ၣ်နီၤ, တၢ်ဂ့ၢ်တၢ်ကျိၤဒီးဘၣ်ထွဲဘၣ်ဃးဝဲလၢကီၢ်ပူၤတၢ်အိၣ်သးတပၤခဲလၢာ်လီၤ. ဒီးတၢ်ဂ့ၢ်တၢ်ကျိၤန့ၣ်အိၣ်ဝဲဒၣ်ခံပတီၢ်မး ဒီပုၢ်ဒီဝဲၢ်မးနီၤ. တၢ်ဂ့ၢ်တၢ်ကျိၤတၢတပတီၢ်န့ၣ် ဘၣ်ထွဲဘၣ်ဃးဝဲဒၣ်လၢအဝဲဒၣ် သုးမီၤစိရိၤအသုးခိၣ်လီၢ်လံၤတဂၤအဖိမုၣ်န့ၣ် သုးမီၤစိရိၤအဝဲသုးဖိတဂၤက့ၤမၤတရီတပါက့ၤဝဲ, ဒီးတၢ်ဂ့ၢ်တၢ်ကျိၤတခါလၢဘၣ်ဃးဝဲဒၣ်ဒီး အဝဲသ့ၣ်တဲလိာ်သးကဒဲဒဲလၢကဘၣ်နၢ်ပၢၢ်လိာ်သးလၢတၢ်ဂ့ၢ်ဝဲန့ၣ်အဖီခိၣ် ဒီးဟူထီၣ်သၣ်ထီၣ်ဝဲလၢ social media ပူၤတခါ, ဒီးတၢ်ကစီၣ်ခံဂၤတခါန့ၣ် လၢအမ့ၢ်ဝဲဒၣ်လီၤဆီဒၣ်တၢ်နီၤ ကလုာ်ဒူၣ်ဖီၣ်စုကဝဲၤလၢအဆီလီၤသးလၢ ကီၢ်လါပူၤခဲလၢာ်ခဲဆ့မးနီၤ, ခီပညီကီၢ်ပယီၤပူၤန့ၣ် ကီၢ်လါပူၤန့ၣ် လၢအအိၣ်ဝဲဒၣ်လီၤဆီဒၣ်တၢ်လၢ north တပၤန့ၣ်မးနီၤ, ဆိကမိၣ်န့ၣ် ကလံၤစိး ကလံၤထံးတကပၤမးနီၤ, ကလံၤထံးတကပၤန့ၣ် အဝဲသ့ၣ်အပှၤသ့ၣ်တဖၣ်န့ၣ်နီၤ အဝဲခဲခဲအံၤန့ၣ် မၤဝဲဒၣ် အဝဲတၢ်ထံၣ်ဖိတၢ်ပီးသကိးတခါ ဘၣ်ဃးဝဲလၢတရူးကဟဲဖီၣ်ဂၢၢ်ဖီၣ်ကျၢၤဝဲဒၣ်ဘၣ်ဃးလၢကီၢ်ပူၤ တၢ်အိၣ်သးတဂၢၢ်တကျၢၤဘၣ်ဒီး တၢ်မုာ်တၢ်ခုၣ်အဂ့ၢ်အကျိၤတခါန့ၣ် တရူးကဟဲ အဝဲဒၣ် ကဟဲအိၣ်ဖှိၣ်သကိးဒီးတဲသကိးဒီးအဝဲသ့ၣ် အဝဲထီၣ်ဝဲတၢ်အိၣ်ဖှိၣ်ခံသီ ဘၣ်ဃးဝဲဒၣ်တၢ်ကရၢကရိအထံထံးန့ၣ် လၢအမ့ၢ်ဝဲဒၣ် FPNCC မးနီၤ. FPNCC န့ၣ် အထီဒ်န့ၣ် ပသ့ၣ်ညါဝဲဒၣ်လၢမ့ၢ်ဝဲဒၣ် အဝဲဒၣ် Federal Political အဝဲ negotiation လၢမ့ၢ်ဒၣ် consultative political အဝဲဒၣ် consultative political အဝဲဒၣ်သ့ၣ်စးထီၣ်ဝဲဒၣ်တၢ်ရဲၣ်တၢ်ကျဲၤတခါန့ၣ်ဝံၤ တၢ်ဂ့ၢ်တၢ်ကျိၤတခါ ယကတဲဘၣ်ဒီပုၢ်ဒီဝဲၢ် ဒီးတၢ်ဂ့ၢ်တၢ်ကျိၤခံဂၤတခါ ယဲဖးကလီမ့ၢ်တလီၤဒီးဃ့ကညးဝဲဒီပုၢ်ဒီဝဲၢ်မးနီၤ. အဃိတးဒီးတၢ်ဂ့ၢ်တၢ်ကျိၤအီၤဒ်န့ၣ် တၢ်တခါန့ၣ် အဝဲကဲထီၣ်သးကဲထီၣ်သးဒ်အံၤမးနီၤ ဘၣ်တၢ်ကွဲးလီၤဝဲဒၣ်လၢလါမး 16 သီ 2023 နံၣ် ဟးထီၣ်ဝဲဒၣ်လၢ အ့ၣ်ဝတံၤတၢ်ကစီၣ် ဒီးမ့မ့ၢ်တၢ်ကစီၣ်ဝဲတခါန့ၣ် ဟးထီၣ်ဝဲဒၣ်လၢ အဝဲဒၣ်ပသ့ၣ်ညါဝဲလၢ RFA တၢ်ကစီၣ်တကပၤန့ၣ်လီၤ. သုးမီၤစိရိၤအသုးဖိလၢအမ့ၢ်ဝဲဒၣ် အဝဲအသုးဖိတဂၤလၢအမံၤဝဲဒၣ် ထိနၤအံၤမးနီၤ, အမံၤဝဲဒၣ်ထိနၤအံၤနီၤ မၤတရီတပါက့ၤဝဲဒၣ်မီၤစိရိၤအသုးခိၣ် လၢအအိၣ်ဘှံးလၢသုးပူၤဒီးအီၣ်ဝဲဒၣ်သုးလါလဲ အခီပညီန့ၣ် ပ့စ့ အီၣ်ပ့စ့တဂၤလၢအမ့ၢ်ဝဲဒၣ် ဗိုလ်ကြီးမျိုးမြင့် အဖိမုၣ်လၢအခိၣ်နူာ်တဘၣ်ဂီၢ်ဖီဒ့ဘၣ်တဂၤ လၢအသးနံၣ်ဝဲ 21 နံၣ်တဂၤအဂ့ၢ်အကျိၤန့ၣ်လီၤ. တၢ်ကဲထီၣ်သးတၢ်လီၢ်ဟီၣ်ကဝီၤန့ၣ်မ့ၢ်ဝဲဒၣ်ဝဲ ပဲခူတိုင်း ပကိကီၢ်ခီဖဲန့ၣ် လၢအမ့ၢ်ဝဲဒၣ်ပကိကီၢ်ခီ သာယာဝတီ ကီၢ်ရ့ၣ် လၢအမ့ၢ်ဝဲဒၣ် မ့လးကီၢ်ဆၣ်ဖဲဖဲန့ၣ် မ့လးအကီၢ်ဆၣ်ဖဲဖဲန့ၣ် လၢအမ့ၢ်ဝဲဒၣ်လၢစ့ၣ်သဝီကရူၢ် လၢစ့ၣ်ကလး ကိးဒၣ်စ့ၣ်ကလး သဝီပူၤ ဖဲ အဝဲ ယ့ၣ်စဲး ကိးဒၣ်လၢဖဲ ယ့ၣ်စဲး ကျဲအကပၤဖဲန့ၣ် အဝဲအိၣ်ဆီလီၤသးဝဲဖဲ ကိးဒၣ်ဖဲယ့ၣ်စဲးကျဲအကပၤန့ၣ် မီၤစိရိၤသုးခိၣ်လီၢ်လံၤတဂၤလၢအမံၤမ့ၢ်ဝဲဒၣ် ဗိုလ်ကြီးမျိုးမြင့် တဂၤ အမံၤလၢ ဗိုလ်ကြီးမျိုးမြင့် လၢအအိၣ်ဘှံးလၢသုးအပူၤ ဒီးအီၣ်ဂ့ၤဝဲဒၣ်သုးအတၢ်မၤစၢၤ ကျိၣ်စ့တဂၤအံၤန့ၣ် ဒီးအမါမံၤမ့ၢ်ဝဲဒၣ်လၢ ဒေါ်ခင်မလှ ဒေါ်ခင်မလှ ခံဂၤအံၤ ဖဲအဝဲသ့ၣ်လဲၤဝဲဒၣ် အဝဲသ့ၣ်လဲၤတၢ်လၢယံၤ ကလဲၤဝဲဒၣ်ဆူ ကိးဒၣ်လၢ ဖၠၣ်ပူၣ်အဝ့ၢ်ဖဲန့ၣ်မ့ၢ်နီၤ တမ့ၢ်လၢဖၣ်ပူၣ်ဝ့ၢ်နီၤ ဖၠၣ်ပူၣ်အဝ့ၢ်ဖဲဖဲန့ၣ်န့ၣ် အဝဲတချုးလဲၤအခါန့ၣ် အဖိမုၣ်ဖိလၢ အိၣ်ဒီးသး တၢ်ဆါခိၣ်နူာ်တဘၣ်လီၢ်ဖီဒ့ဘၣ်တဂၤအံၤန့ၣ် အဝဲဒၣ် လဲၤအသးနံၣ်ဝဲ 21 နံၣ် ဒီးအဝဲလဲၤအးလီၤတံၢ်ဝဲဒၣ်လၢပှၤဟံၣ်တဖျၢၣ် လၢတၢ်ကကွၢ်ထွဲန့ၢ်ဝဲဒၣ်အဖိမုၣ်တဂၤအံၤန့ၣ်လီၤ. ဒီးဖဲန့ၣ်ဝံၤဒီး အဝဲသ့ၣ် ဒီမိၢ်ဝၤခံဂၤန့ၣ် စးထီၣ်လဲၤတၢ်ဝံၤအလီၢ်ခံန့ၣ်လီၤ. ဒီးဖဲအပူၤကွံာ်တၢ်ကဲထီၣ်သးအီၤဒ်န့ၣ် တၢ်ကဲထီၣ်သးန့ၣ်မ့ၢ်ဝဲဒၣ်လၢလါမး 5 သီအနံၤလံ. လါမး 5 သီ 2023 နံၣ် ဘၣ်ဆၣ်သနာ်က့တၢ်ကစီၣ်န့ၣ် ဖျါထီၣ်က့ၤဝဲဒၣ်ဖဲ လါမး 16 သီ 2023 န့ၣ်လီၤ. လါမး 5 သီ 2023 နံၣ်န့ၣ် တၢ်ကဲထီၣ်သးစးထီၣ်ဝဲဒၣ်ဖဲ ပိာ်မုၣ်ဖိလၢအအိၣ်ဒီး သးတၢ်ဆါခိၣ်နူာ်တဘၣ်လီၢ်ဘၣ်တဂၤအံၤန့ၣ် လၢအမ့ၢ်ဝဲဒၣ် သုးခိၣ်ဝဲန့ၣ်အဖိမုၣ်န့ၣ် ဖဲအဝဲပာ်တ့ၢ်ဝဲဖဲပှၤဟံၣ်အခါန့ၣ် ခီဖျိလၢဟံၣ်ကစၢ်န့ၣ် လဲၤတၢ်က့ၤတၢ်ဒီး အဝဲအိၣ်ဟံၣ်ကစၢ်န့ၣ် မ့ၢ်ဒၣ်မုၢ်ဂၤသးပှၢ်တဂၤလီၤ. အဝဲလဲၤတၢ် ဖံးတၢ်မၤတၢ်ဒီး အဝဲလဲၤလၢကျိာ်ပူၤယဲန့ၣ်မ့ၢ်နီၤ. ဖဲန့ၣ်အခါန့ၣ် သုးမီၤစိရိၤလၢအမ့ၢ်ဝဲဒၣ် ခီၣ်ချ့သုးရ့ၣ် လၢအမ့ၢ်ဝဲဒၣ် အဝဲ သုးရ့ၣ်တၢလၢအအိၣ်ဝဲဒၣ်လၢ တၢ်မး 66 စုဒုၣ်စုတီၤအဖီလာ် သုးရ့ၣ်တၢအသုးဒ့သၢအပှၤသုးဖိတဂၤလၢအသးနံၣ်အိၣ်ဝဲဒၣ် 55 နံၣ်မ့ၢ်နီၤ. အဝဲမ့ၢ်ဒၣ်သုးဖိပတီၢ်လီၤ. 5 နံၣ် 5 နံၣ် အမံၤလၢထိနၤအံၤ မံၤလၢထိနၤတဂၤအံၤ နုာ်လီၤဝဲဒၣ်လၢဟံၣ်တဖျၢၣ်န့ၣ်အပူၤဝံၤ ဟံၣ်တဖျၢၣ်န့ၣ်အပူၤဒီး ဖီၣ်ဆူၣ်မၤတရီတပါဝဲဒၣ် တၢ်ပိာ်မုၣ်ဖိဝဲန့ၣ်န့ၣ်လီၤ. တဲဝဲဒၣ် ဖဲန့ၣ်အဆၢကတီၢ်အခါ သုးမီၤစိရိၤအသုးသရၣ်သၢပျ့တဂၤ လၢအဟံၣ်အိၣ်ကွၢ်ဆၢၣ်မဲာ်လိာ်သးဒီး ဟံၣ်လၢတၢ်လဲၤထီၣ်မၤတရီတပါပိာ်မုၣ်ဝဲအံၤန့ၣ် သုးမီၤစိရိၤသုးဖိသရၣ်သၢပျ့တဂၤအမါန့ၣ် သၢပျ့တဂၤအမါန့ၣ် ထံၣ်ချုးဝဲတၢ်ဂ့ၢ်တၢ်ကျိၤဒီးကိးပသူဝဲအဃိ ပှၤလဲၤကဝီၤတံၢ်ဃာ်ဝဲဒၣ်ဟံၣ်အဝဲန့ၣ်ဒီး တဲဝဲဒၣ် အဝဲဒၣ်ပှၤဖီၣ်ချုးဝဲဒၣ်ထိနၤအံၤဒီးအတၢ်ဂ့ၢ်တၢ်ကျိၤတဖၣ်ဖျါထီၣ်ဝဲဖဲန့ၣ်န့ၣ်လီၤ. ပယီၤသုးခိၣ်မျိုးမြင့်အဖိမုၣ်အဝဲအံၤ မီၤစိရိၤအသုးဖိလၢအမ့ၢ်ဝဲထိနၤအံၤ စးထီၣ်မၤတရီတပါမံဃုာ်အီၤဆိကတၢၢ်တဘျီန့ၣ်ဖဲ လါမး 4 သီ 2023 နံၣ် ဂီၤခီ 8 နၣ်ရံၣ်တဘျီ လါမး 5 သီ 2023 နံၣ် ဂီၤခီနၣ်ရံၣ် 11 ဝီဒီး မုၢ်ဃ့ၢ်လီၤ 2 နၣ်ရံၣ်တဝီ, ဖဲမုၢ်ဃ့ၢ်လီၤ 2 နၣ်ရံၣ်တဝီ လါမးအတီၢ်ပူၤဖဲဖဲန့ၣ် အဝဲမၤတရီတပါဝဲတချုးဝံၤအဆၢကတီၢ်မ့ၢ်နီၤ, ခီပညီန့ၣ် အဝဲပဝဲပယီၤသုးခိၣ်ဖိမုၣ်ဂၤန့ၣ် ဖဲတချုးဝံၤဘၣ်အဆၢကတီၢ်ဝံၤဒီး ကဒၢန့ၣ် တၢ်ဖီၣ်ချုးန့ၢ်အီၤဖဲဆၢကတီၢ်ဝဲန့ၣ်န့ၣ်လီၤ. တၢ်ဖီၣ်ချုးအတၢ်ဂ့ၢ်တၢ်ကျိၤန့ၣ် သုးမီၤစိရိၤသုးဖိထိနၢ်လၢ အမၤတရီတပါတၢ်တဂၤအံၤန့ၣ် အဖိမုၣ်စ့ၢ်ကီးအိၣ်ဝဲသၢဂၤ, ဒီးအမါသ့ၣ်တဖၣ်အိၣ်ဝဲစ့ၢ်ကီးလံ, ဒီးအလံၤသ့ၣ်တဖၣ်အိၣ်ဝဲစ့ၢ်ကီးန့ၣ်လီၤ. ဒီးဖဲတၢ်ဖီၣ်ချုးအီၤအခါ ခီဖျိလၢသုးမီၤစိရိၤသုးသရၣ်သၢပျ့တဂၤ အမါကွၢ်ဃုာ်ပာ်ဝဲဒၣ် သုးဖိတဂၤ သုးဖိသးပှၢ်တဂၤအံၤန့ၣ် နုာ်လီၤဟးထီၣ်ဝဲလၢဟံၣ်တဖျၢၣ်အပူၤန့ၣ် အဝဲခံသီလံတၢ်ဂ့ၢ်ဝဲအံၤန့ၣ် အဝဲဖျါလီၤဂာ်တရှဲဘၣ်အီၤဘၣ်, ဒီးတၢ်အိၣ်သးန့ၣ် ဒီးဖဲတၢ်မုၢ်ဃ့ၢ်လီၤ 2 နၣ်ရံၣ် ထိနၢ်လဲၤထီၣ်မံကဒီး ဒီးမီၤစိရိၤသုးခိၣ်လီၢ်လံၤတဂၤအဖိမုၣ်န့ၣ် ဖဲန့ၣ်အခါန့ၣ် အဝဲလဲၤထီၣ်ကွၢ်ဃုာ်ဝဲဒီးထံၣ်ဝဲဒၣ် တၢ်ပိာ်မုၣ်ဝဲန့ၣ် ဘၣ်တၢ်ထီၣ်စိလီၤအခိၣ်လၢအဝဲကဒ့ၣ်ခိၣ် လီၢ်မံကဒ့ၣ်ဖီခိၣ် ဒီးအခံအီၤဒီးအိၣ်တၢ်ချၢ ဒီးတၢ်တလဲထီၣ်ဝဲအနံၣ်ဒီးတၢ်မံဃုာ်အီၤယါန့ၣ်မ့ၢ်နီၤ, တၢ်မံဃုာ်အီၤဖဲန့ၣ်အဆၢကတီၢ်ခါ အဝဲကိးပသူဝဲဒၣ်ဒီး ဖဲန့ၣ် ပှၤဟံၣ်ခိၣ်ဟံၣ်ဃၢၤဒီးသုးဖိသ့ၣ်တဖၣ်လၢအဂၤ သုးမီၤစိရိၤပှၤလၢအဂၤတဖၣ် ဟဲချုးဝဲတၢ်ဂ့ၢ်ဖဲန့ၣ်ဒီး တၢ်ထံၣ်ဝဲဒၣ်တၢ်ဂ့ၢ်တၢ်ကျိၤအံၤ ဖျါထီၣ်ဝဲဒၣ်ဖဲန့ၣ်န့ၣ်လီၤ. ဒီးတၢ်သမံသမိးဝဲတၢ်ပိာ်မုၣ်ဖိဝဲအံၤဒီး တၢ်ပိာ်မုၣ်ဖိဝဲအံၤန့ၣ် တဲဝဲဒၣ်တၢ်ကဲထီၣ်သးတသါန့ၣ် မ့ၢ်ဝဲဒၣ်သၢဘျီတဘျီ ဖဲတၢ်ဟဲချုးန့ၢ်ဝဲထိနၢ်န့ၣ်လီၤ. ဖဲအဝဲဟဲနုာ်လီၤအခါ အဝဲတဲပျံၤတၢ် ဒီးအဝဲနဲၣ်သးတကျိၤ သးကခးသံနၤအဃိ ကိးပသူတဘူၣ်ဘၣ် ဒီးတူၢ်ကစုဝဲဒ်န့ၣ်န့ၣ်လီၤ. ဒီးဆၢကတီၢ်ခဲအံၤ သုးမီၤစိရိၤလၢ မၤတရီတပါတၢ်တဂၤအံၤန့ၣ် ဘၣ်တၢ်ဖီၣ်ထၢနုာ်ဃာ်ပာ်စၢၤအီၤဖဲ ခလရ သုးမီၤစိရိၤသုးရ့ၣ်လၢမ့ၢ်ဝဲဒၣ် ဆံးမံၤတၢ်ယ့မ့ၢ်နီၤ ခီချ့သုးရ့ၣ်မ့ၢ်နီၤ လၢ ခလရ သုးရ့ၣ် အဝဲ ဆိးခါဖဲဖဲန့ၣ်မ့ၢ်နီၤ ဘၣ်တၢ်ဖီၣ်ပာ်ဖဲန့ၣ်န့ၣ်လီၤ. ဟံၣ်ဖိဃီဖိလၢသုးမီၤစိရိၤလီၢ်လံၤတဒူၣ်လၢအဖိမုၣ်ဘၣ်တၢ်မၤတရီတပါအီၤအံၤန့ၣ် တဲဝဲဒၣ် အဝဲပတံထီၣ်ဝဲတၢ်ဂ့ၢ်ဒီးဃ့ဝဲဒၣ် အဝဲဃ့ဝဲဒၣ်တၢ်ဟ့ၣ်ကူၣ်ဟ့ၣ်ဖးသ့ၣ်တဖၣ်ဆူ လဲၣ်စၣ်သဝီခိၣ်နၢ်တဖၣ် သဝီကရူၢ်ခိၣ်နၢ်တဖၣ်ဒီး သုးမီၤစိရိၤ ခလရ သုးရ့ၣ် 1 အခိၣ်နၢ်သ့ၣ်တဖၣ်အိၣ်ဘၣ်ဆၣ်သနာ်က့ ဘၣ်ဃးတၢ်ဂ့ၢ်ဝဲအံၤန့ၣ် ခီဖျိလၢသုးမီၤစိရိၤအသုးရ့ၣ်ခိၣ် ခလရ သုးရ့ၣ် 1 သုးရ့ၣ်ခိၣ်န့ၣ် လဲၤဝဲဒၣ်တၢ်ဒုးဆူကရ့ၣ်နံၤအကီၢ်ဒံးအဃိ ဘၣ်ဃးဒီးတၢ်ဂ့ၢ်ဝဲဝဲအံၤန့ၣ် တဲဝဲဒၣ် တၢ်သုးမီၤစိရိၤအသုးရ့ၣ်ခိၣ်လၢခံဂၤတဂၤန့ၣ် တတီၣ်ဖျါထီၣ်ဝဲဆူတၢ်အဂၤနီတမံၤဘၣ်. ဒီးတတဲကျၢၤစ့ၢ်ကီးဝဲခိၣ်နၢ်လၢတၢ်ဖီခိၣ်နီတမံၤဘၣ်အမဲာ်ညါ ဒီးအဝဲဟံၣ်ဖိဃီဖိန့ၣ် တဲဟ့ၣ်ဝဲဒၣ်လၢကမၢတီၣ်ထီၣ်ဝဲတၢ်ဂ့ၢ်တၢ်ကျိၤလၢ ခိၣ်နၢ်သ့ၣ်တဖၣ်အအိၣ် ဒ်သိးလၢတၢ်ဂ့ၢ်ကကဲထီၣ် ဒီးတၢ်ကဖီၣ်ဃံးဝဲဒၣ်ထိနၢ်အဂီၢ်လီၤ. ဘၣ်ဆၣ်သနာ်က့န့ၣ် သုးမီၤစိရိၤအခိၣ်အနၢ်သ့ၣ်တဖၣ်န့ၣ် တဲဝဲဒၣ်ဒ်အံၤမ့ၢ်နီၤ တဲဝဲဒၣ်ပကဟ့ၣ်က့ၤနၤလၢနဖိမုၣ်အဂီၢ်န့ၣ် ပကဟ့ၣ်က့ၤနၤလၢကျိၣ်စ့တနီၤ ဒီးပကဘၣ်နၢ်ပၢၢ်လီၤပသး လၢနဲနမ့ၢ်စ့ၢ်ကီးသုးမီၤစိရိၤအပှၤလီၢ်လံၤတဂၤ ဒီးနအီၣ်စ့ၢ်ကီးသုးတၢ်မၤစၢၤအဃိသတးဒီး နဝဲနအိၣ်ဘှံးအိၣ်သါလံနီၤ အဝဲခီဖျိလၢနဖိမုၣ်စ့ၢ်ကီးခိၣ်နူာ်တပှဲၤဘၣ်အဃိသတးဒီး တၢ်ဂ့ၢ်ဝဲအံၤန့ၣ် တလိၣ်လၢပဟံးထီၣ်ဖီၣ်ထီၣ်ပတံထီၣ်လၢတၢ်မိၣ်ဘၣ် တဲဝဲ. နဘၣ်နၢ်ပၢၢ်သုးမီၤစိရိၤခဲခဲအံၤန့ၣ် လီၤဆီဒၣ်တၢ်ပဝဲဒၣ်တၢ်မၤဃုဃု ဒီးခီပညီမ့ၢ်နီၤ တၢ်မၤဆီၣ်ဆီၣ် စုဒုၣ်စုတီၤဖီလာ်တဖၣ် သုးခိၣ်သုးနၢ်သ့ၣ်တဖၣ်သံဒီဒူၣ်လံ လၢဘၣ်လဲၤကွၢ်ဆၢၣ်မဲာ်ဒီးတၢ်ဒုးလၢကရ့ၣ်နံၤကီၢ်ဆၢအဃိ တနီၤက့ၤမၤသကိးတၢ်ဒီး CDM တနီၤနုာ်လီၤဝဲဆူ PDF ဒီးတနီၤန့ၣ်သံ အဃိသတးဒီးလၢပကထၢထီၣ်သုးဂံၢ်ဘါအသီအဂီၢ်န့ၣ် တအိၣ်ဘၣ်အမဲာ်ညါ သုးဖိထိနၢ်အံၤန့ၣ် မ့ၢ်စ့ၢ်ကီးသုးဖိလီၢ်လံၤဖးယံၤတဂၤလံ ဒီးမၤစ့ၢ်ကီးတၢ်လၢသုးမီၤစိရိၤအပူၤန့ၣ် အနံၣ် 30 တီၢ်ပူၤလံ. ဘၣ်ဆၣ်သနာ်က့ ခီဖျိလၢတၢ်ကမၣ်ကအိၣ်ဃာ်သ့ၣ်မးန့ၣ်ဒီး အဝဲယဲၢ်အသးနံၣ်အီၤဒီးအိၣ် 50 အသးနံၣ်န့ၣ် အိၣ်ဝဲဒၣ် 50 ဘျဲၣ်န့ၣ်မ့ၢ်နီၤ 50 ဘျဲၣ် အဝဲကဲသုးန့ၣ် နံၣ် 30 လံ အသးနံၣ်အိၣ်န့ၣ် 55 နံၣ် အကဲသုးနံၣ် 30 လံ သနာ်က့ အကဲသုးဖိပတီၢ်လီၤ အလီၢ်လၤတအိၣ်နီတမံၤဘၣ်. လၢတၢ်ဂ့ၢ်ဝဲန့ၣ်ဖီခိၣ်ဒီး အဝဲပမ့ၢ်မၤအီၤလၢတၢ်မူတၢ်ရၢ်တမံၤမံၤဒီး တဲဝဲဒၣ် ပသုးသ့ၣ်အဂီၢ်ပထၢတအိၣ်လၢၤဘၣ်အဃိသတးဒီး ဘၣ်ဃးတၢ်ဂ့ၢ်အံၤ နဲနမ့ၢ်စ့ၢ်ကီးသုး ပဒိၣ်သုး ပှၤလီၢ်လံၤ ဒီးပဝဲစ့ၢ်ကီးပဘၣ်နၢ်ပၢၢ်လီၤပသးန့ၣ်လီၤ. လၢတၢ်ဂ့ၢ်ဝဲန့ၣ်အဖီခိၣ်ဝံၤဒီး အသ့ၣ်မၤလီၤမၢ်ဝဲတၢ်ဂ့ၢ်ဒီး တဲဝဲဒၣ်တၢ်ဂ့ၢ်ဝဲတဘၣ်ဒုးဃုထီၣ်ဆူ အဝဲဒၣ်တၢ်လီၢ်အဂၤတဂ့ၤ. လၢတၢ်ဂ့ၢ်ဝဲန့ၣ်အဖီခိၣ်ဝံၤအလီၢ်ခံ သုးဖိလၢသုးမီၤစိရိၤအကျါလၢအဃ့ၢ်ပူၤဖျဲးထီၣ်က့ၤတဂၤ လၢအဝဲဒၣ် ခလရ 1 အသုးရ့ၣ်ပူၤ လၢဟဲက့ၤပာ်လီၤက့ၤစုကဝဲၤဆူ PDF အိၣ်တဂၤ တဲဖျါက့ၤဝဲတၢ်ဂ့ၢ်တၢ်ကျိၤလီၤတံၢ်လီၤဆဲးဒီး တဲဝဲဒၣ် ဖဲန့ၣ် ဘိကၠံ အဝဲမျိုးမြင့်ဒီးအမါန့ၣ် ဟီၣ်ပှၢ်သံဖဲန့ၣ် ဘၣ်ဆၣ်သနာ်က့ မၤတဘၣ်နီတမံၤဘၣ်. အဝဲန့ၣ်တၢ်ဂ့ၢ်တၢ်ကျိၤလၢသုးမီၤစိရိၤကဒဲကဒဲအကျါမ့ၢ်နီၤ. အဝဲန့ၣ်တခါ ဒီးပကလဲၤကဒီးဝဲလၢတၢ်ကစီၣ်ခံဂၤတခါဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်ခံဂၤတခါအံၤန့ၣ် ဘၣ်တၢ်ထွဲဝဲဒၣ်လၢတၢ်အိၣ်သးဝဲပဘၣ်က့ၤထိၣ်သတြီၤ ဒီးပဘၣ်နၢ်ပၢၢ်အီၤရှဲရှဲတခါလၢ မ့ၢ်ဝဲလၢ RFA တၢ်ကစီၣ်ပာ်ဖျါဝဲတၢ်ဂ့ၢ်တခါအံၤ ဘၣ်ဃးဝဲဒၣ်လၢတၢ်ကစီၣ်ခိၣ်တီန့ၣ် ဘၣ်တၢ်ပာ်လီၤဖဲလါမး 16 သီ 2023 နံၣ် ဘၣ်ဃးဒီးကီၢ်ပယီၤထံကီၢ်တၢ်ဂ့ၢ်ကီ ဘၣ်ဃးဒီးကီၢ်ပယီၤထံကီၢ်တၢ်ဂ့ၢ်ကီ လၢကဲထီၣ်ခဲအံၤန့ၣ် FPNCC အဝဲတူၢ်လိာ်တရူးလၢကဟဲ အဝဲတူၢ်လိာ်ဝဲဒၣ်တရူးခိၣ်နၢ်သ့ၣ်တဖၣ်လၢကဟဲဖီၣ်ဂၢၢ်ဖီၣ်ကျၢၤဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ်လီၤ. ဘၣ်မနုၤအဃိလဲၣ် တၢ်လၢ FPNCC န့ၣ် မ့ၢ်ဝဲဒၣ် ကလုာ်ဒူၣ်ဖီၣ်စုကဝဲၤလၢကီၢ်ပယီၤပူၤလၢအအိၣ်ဝဲဒၣ်လၢကလံၤထံးတကပၤ လၢ မြောက်ပိုင်း တကပၤမ့ၢ်နီၤ, ကလံၤထံးတကပၤလၢ North တကပၤန့ၣ် အဝဲသ့ၣ်ကရၢကရိထီၣ်ဝဲတၢ်ကရၢကရိတဖု ဘၣ်ဃးဝဲဒၣ်လၢ Federal Policy Negotiation လၢအမ့ၢ်ဝဲဒၣ် Council TT အဝဲဒၣ် Committee တၢ်ကရၢကရိတဖုအံၤန့ၣ် အဝဲမ့ၢ်ဝဲဒၣ်တၢ်ကရၢကရိတဖုလၢ အဝဲ တၢ်မုာ်တၢ်ခုၣ်ကီၣ်ကးဖှဲးမ့ၢ်နီၤ, ခီပညီလၢအသ့ၣ်ဖှဲးစံးထီၣ်သးလၢတပၤန့ၣ် တဲဝဲဒၣ်တူၢ်လိာ်ဝဲဒၣ်န့ၣ်လီၤ. ကီၢ်ပယီၤပူၤတၢ်ဘံဘူစးဃးလၢအကဲထီၣ်သး ပဋိပက္ခ မ့ၢ်နီၤ, ကဲထီၣ်သးအံၤ တရူးအထံဂုၤကီၢ်ဂၤ အကတိၤတဖၣ်ကနုာ်လီၤဖီၣ်ဂၢၢ်ဘှါရှဲဝဲအဂီၢ် ကီၢ်စၢဖှိၣ်တရူး အဝဲထံရူၢ်ကီၢ်သဲး တၢ်တၢၣ်ပီၣ်တၢၣ်ပီသကိး တၢ်ထံၣ်လိာ်သကိးကမံးတံာ်တဖၣ် FPNCC ကရူၢ်တဖၣ် ကလုာ်ဒူၣ်ဖီၣ်စုကဝဲၤကရူၢ်လၢ ကီၢ်ပယီၤပူၤ တနီၤတူၢ်လိာ်ဝဲ တူၢ်လိာ်ဝဲတၢ်ဂ့ၢ်ဝဲအံၤန့ၣ်လီၤ. ဒီးလၢယိၤဒိၣ်ကီၢ်စဲၣ်အပူၤ ဖဲဝၤကလုာ်နီၢ်ကစၢ်တၢ်ပၢလီၤသးဟီၣ်ကဝီၤ လၢဝၤတၢ်ပၢဟီၣ်ကဝီၤဖဲဖဲန့ၣ် ဖဲပၣ်စၣ်အဝ့ၢ်န့ၣ် စးထီၣ်ဝဲဒၣ်ဖဲ လါမး 15 သီ 2023 တုၤဝဲဒၣ်ဆူလါမး 16 သီ 2023 အနံၣ် အဝဲသ့ၣ်မၤဝဲဒၣ်တၢ်အိၣ်ဖှိၣ်အမူးဝဲအံၤ ကဲထီၣ်ဝဲဂ့ၤဂ့ၤဒီးတၢၣ်ပီၣ်တၢၣ်ပီလိာ်သး တၢၣ်ပီၣ်တၢၣ်ပီလိာ်သး ဒီးခံသီတီၢ်ပူၤဒီး ဒုးအိၣ်ထီၣ်ဝဲစ့ၢ်ကီးတၢ်ဂ့ၢ်တၢ်ကျိၤ ဒီးဆၢတဲာ်လီၤဝဲနွံထံၣ်စ့ၢ်ကီးန့ၣ်လီၤ. ဒီးလၢတၢ်ဆၢတဲာ်လီၤနွံထံၣ်အကျါန့ၣ် ပာ်ဖျါထီၣ်ဝဲအဝဲသ့ၣ်တၢ်အိၣ်ဖှိၣ်တၢ်အိၣ်သးတဖၣ်လီၤ. လၢတၢ်ထုးထီၣ်ဘိးဘၣ်ပာ်ဖျါအပူၤ ဘၣ်ဃးဒီးကီၢ်ပူၤ ကလုာ်ဒူၣ်ဖိတဖၣ် အိၣ်ဆိးအလီၢ် ကသူၣ်ထီၣ်သကိးဝဲဒၣ် အဝဲဒၣ်တၢ်မုာ်တၢ်ခုၣ်ဒီး ဘၣ်ဃးဒီး ကလုာ်ဒူၣ် အဝဲ ကလုာ်ဒူၣ်ဖိလၢအနီၣ်ဂံၢ်စှၤတဖၣ်မ့ၢ်ဂ့ၤ ကပာ်ဖှိၣ်မၤသကိးဃုာ်တၢ် ဒ်သိးတၢ်ဂံၢ်တၢ်ဘါတၢ်ဂၢၢ်တၢ်ကျၢၤကအိၣ်ထီၣ်အဂီၢ်န့ၣ် ဘၣ်ဃးဒီးကီၢ်ဆၢ အဝဲ တၢ်ဂၢၢ်တၢ်ကျၢၤကအိၣ်ထီၣ်အဂီၢ်မ့ၢ်ဂ့ၤနီၤ ခီပညီန့ၣ် ကီၢ်ဆၢန့ၣ်လၢတရူးကီၢ်ဒီး အဝဲကီၢ်ပယီၤလၢကီၢ်ဆၢန့ၣ်တပၤန့ၣ် ဒ်သိးမုၢ်ကရူးကီၢ်ကဘၣ်ကဂၢၢ်ကကျၢၤဝဲအဂီၢ်မ့ၢ်ဂ့ၤန့ၣ် တဲဝဲဒၣ် ကစဲးဖီၣ်လီၤစုမၤသကိးတၢ်ဒီးတရူးထံကီၢ်ပဒိၣ်ပပှၢ် အဝဲထံဖိကီၢ်ဖိသ့ၣ်တဖၣ်န့ၣ် ကစးထီၣ်မၤဝဲဂၢၢ်ဂၢၢ်ကျၢၤကျၢၤန့ၣ်လီၤ တဲဝဲဒၣ် လၢတၢ်လဲၤထီၣ်မူးတဘျီအံၤ ကလုာ်ဒူၣ်ဖီၣ်စုကဝဲၤလၢအလဲၤထီၣ်ပၣ်ဃုာ်တဖၣ်န့ၣ် လၢအမ့ၢ်ဝဲဒၣ် ဖဲလၢမ့ၢ်ဝဲဒၣ် ကချ့ၣ်တၢ်ထူၣ်ဖျဲး ကချ့ၣ်တၢ်ထူၣ်ဖျဲးတၢ်သဘျ့ကရူၢ် လၢအမ့ၢ်ဝဲဒၣ် KIO ပှၤပၢၤလီၢ်ဆ့ၣ်နီၤ အဝဲအသုးခိၣ်ကျၢၢ် အောင်ပါလ ဒီး တအါ တၢ်ထူၣ်ဖျဲးသုးမုၢ်ဒိၣ်လၢအမ့ၢ်ဝဲဒၣ် အဝဲ တအါပလီၢ်မ့ၢ်နီၤ ပလီၢ်တၢ်ထူၣ်ဖျဲးသုးမုၢ်ဒိၣ် အဝဲ TNLA အခိၣ်နၢ် အဝဲပၢၤလီၢ်ဆ့ၣ်နီၤ လၢအမ့ၢ်ဝဲဒၣ် တအါဖိၣ်နီၤ ဒီးယိၤဒိၣ်တၢ်လဲၤထီၣ်လဲၤထီကရူၢ် လၢအမ့ၢ်ဝဲဒၣ် SSPP ကီၢ်ပယီၤကလုာ်ဒူၣ် အဝဲဖိတၢ်ထူၣ်ဖျဲးသုးမုၢ်ဒိၣ်သိၣ်မှံၤကရူၢ် MNDAA ဒီးဝၤကီၢ်သွံၣ်စၢဖှိၣ်ကရူၢ်ပာ်ဖှိၣ်သုးမုၢ်ဒိၣ် UWSA ဝၤ ကလုာ်ဒူၣ်စၢဖှိၣ်ကရၢ လီၤဃုာ်သိၣ်မှံၤသုး NDAA ဒီးတၢ်ကိးစ့ၢ်ကီးလၢ မၤလၤအပှၤသ့ၣ်တဖၣ်န့ၣ်လီၤ. ပှၤသ့ၣ်တဖၣ်ခိၣ်နၢ်လဲၤထီၣ်ဝဲဒီး ပၣ်ဃုာ်စ့ၢ်ကီးဝဲဒၣ် AA သုးရိၣ်မဲခိၣ်ကျၢၢ်လၢအမ့ၢ်ဝဲ Rakhine Army သုးခိၣ်လၢထိမၠၣ်နၢ်စ့ၢ်ကီးပၣ်ဃုာ်ဝဲန့ၣ်လီၤ. ဘၣ်ဃးဒီးကလုာ်ဒူၣ်ဖီၣ်စုကဝဲၤနွံဖုအံၤအကျါ လီၤဆီဒၣ်တၢ် အဝဲ UWSA ဝၤ NDAA ဒီး SSPP ခၢၣ်စးတနီၤန့ၣ် ဖဲလၢအပူၤကွံာ်လါ January 5 သီ 2023 နံၣ်န့ၣ် အဝဲသ့ၣ်လဲၤထံၣ်လိာ်တ့ၢ်အသးဒီး သုးမီၤစိရိၤ သုးမီၤစိရိၤ အစုဒုၣ်စုတီၤဖီလာ် တၢ်မုာ်တၢ်ခုၣ်ဝဲၤကျိၤခိၣ်နၢ်တဖၣ်တဘျီဝံၤလံစ့ၢ်ကီးန့ၣ်လီၤ. ဒီးဖဲအဝဲ လါ February 28 သီ 2023 အနံၣ်စ့ၢ်ကီးန့ၣ် တဲဝဲဒၣ် တရူး အဝဲကီၢ်ပဒိၣ် ပဒိၣ်ခိၣ်နၢ်တဖၣ်မ့ၢ်နီၤ လၢတရူးကီၢ် အဝဲခိၣ်နၢ်ခၢၣ်စးတဖၣ်စ့ၢ်ကီးန့ၣ် လၢအမ့ၢ်ဝဲဒၣ် ဟၣ်ၡံကၠဲန့ၣ် ထံၣ်လိာ်အသးဒီး FPNCC တၢ်ကရၢကရိ ပှၤသ့ၣ်တဖၣ်လၢလီၤဆီဒၣ်တၢ်ဒ်အမ့ၢ်ဝဲ UWSA, KIA, NDAA တၢ်ကရၢကရိသ့ၣ်တဖၣ်န့ၣ် ထံၣ်ဝဲဒၣ်တဖုဒီးတဖုဒ်န့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. ခိၣ်နၢ်တဒူၣ်အံၤ အပူၤကွံာ်န့ၣ် လီၤဆီဒၣ်တၢ် တဲဝဲဒၣ် အဝဲဘၣ်ဃးလၢတရူးခိၣ်နၢ်တဒူၣ်အံၤန့ၣ် အပူၤကွံာ်စ့ၢ်ကီးဒီး UWSA, KIA, NDAA အခၢၣ်စးတနီၤန့ၣ် ဖဲလါမးထီၣ်အခီၣ်ထံးတနွံစ့ၢ်ကီးန့ၣ် အဝဲသ့ၣ်လဲၤထံၣ်လိာ်တ့ၢ်အသးဒီး သုးမီၤစိရိၤ သုးရိၣ်မဲခိၣ်ကျၢၢ် မင်းအောင်လှိုင် န့ၣ်လီၤ. လၢဘၣ်ဃးဝဲဒၣ်လၢတၢ်ကမၤဝဲဒၣ် တၢ်မုာ်တၢ်ခုၣ်လၢတၢ်ကဖီၣ်ဂၢၢ်က့ၤဝဲဒၣ်ဘၣ်ဃးလၢကီၢ်ပူၤတၢ်အိၣ်သးလၢကလံၤထံးတကပၤမ့ၢ်နီၤ မြောက်ပိုင်း တကပၤ လၢဘၣ်ဃးဝဲဒၣ်လၢ Federal Political အဝဲ negotiation, negotiation, sorry ပှၤဖးတဘၣ်တၢ်တဖုၣ်ဘၣ်, ဒီး consultative committee အဝဲ committee တဖၣ်န့ၣ်မ့ၢ်နီၤ. အဃိန့ၣ် အဝဲဃ့ကညးဘၣ်ဒီပုၢ်ဒီဝဲၢ်မ့ၢ်နီၤ, ယဂုာ်ကျဲးစၢး ယဖးမ့ၢ်တလီၤဘၣ်ဒီး အဝဲနၢ်ပၢၢ်သ့မ့ၢ်နီၤ ဒီပုၢ်ဒီဝဲၢ်မ့ၢ် သနာ်က့အခီပညီဒီး ယဖးမ့ၢ်တလီၤဘၣ်သနာ်က့အခီပညီန့ၣ် ယနၢ်ပၢၢ်အီၤဂ့ၤဂ့ၤလီၤမ့ၢ်နီၤ. အဝဲတဲဘၣ်ဒီပုၢ်ဒီဝဲၢ်ဒ်န့ၣ်လီၤ. ဆိကမိၣ်ဒီပုၢ်ဒီဝဲၢ်တနံၤတနီၤနီၤလၢကနံၤဘၣ်ယၤမးဖးမးနီၤ. အဃိတၢ်လၢတၢ်ဂ့ၢ်ဝဲအံၤအဖီခိၣ်န့ၣ်နီၤ အဝဲန့ၣ် ပမ့ၢ်က့ၤကွၢ်ကဒါလၢကလံၤလၢတပၤန့ၣ် မြောက်ပိုင်းတပၤန့ၣ် အဝဲသ့ၣ်ဟူးဂဲၤလံ ပှၤသ့ၣ်တဖၣ်န့ၣ်မးနီၤ အဝဲသ့ၣ်ဟူးဂဲၤဝဲဒီး လၢတၢ်ဂ့ၢ်ဝဲအံၤအဖီခိၣ်န့ၣ် တၢ်ဘျးစဲစ့ၢ်ကီးလၢအံၤတပၤစ့ၢ်ကီးကအိၣ်ဝဲစ့ၢ်ကီးမးနီၤ ကလုာ်ဒူၣ်ဖီၣ်စုကဝဲၤလီၤဆီလၢတပၤန့ၣ် လၢတပၤန့ၣ်အိၣ်ဝဲမတၤလီၤ အိၣ်ဝဲကရံၣ်နံၤ KNU KNLA ကဲ KNU KNLA အကျါန့ၣ်အိၣ်ဝဲဖုလီၤ အိၣ်ဒီဒူၣ်လံမ့ၢ်ဧါ ဒီဒူၣ်လံဘံဘူစးဃးပာ်အံၤလီၤ. ဒီးလၢလၢန့ၣ် အိၣ်ဒံးအဂၤန့ၣ် အိၣ်တဘျုးဖုဒံး အဝဲလၢဝဲတပၤန့ၣ် ကလုာ်ဒူၣ်လၢအဝဲသ့ၣ်ကဆီၣ်လီၤဝဲဒၣ်ကမၤသကိးတရူးတူၢ်လိာ်တရူးတဒူၣ်န့ၣ် မ့ၢ်ပှၤလၢဂံၢ်ဆူၣ်ဘါဆူၣ်ဖးဒိၣ်စ့ၢ်ကီးလီၤမးနီၤ. အဃိန့ၣ် လၢလၢတပၤအီၤဒ်န့ၣ် ဝ့လ့လ့ ဝ့လ့လ့မးမးလီၤမးနီၤ ခီပညီဝ့လ့လ့မီယိလီၤမးနီၤ တဲထဲန့ၣ်သုနၢ်ပၢၢ်လီၤမးနီၤ. တၢ်ရဲၣ်တၢ်ကျဲၤအီၤဒ်ကအိၣ်ဒ်လဲၣ်ဒီး အိၣ်ဝဲဒၣ်လၢပှၤဖီၣ်စုကဝဲၤ လၢကဘၣ်ကွၢ်ဆၢၣ်မဲာ်ဝဲဒီးသုးမီၤစိရိၤသ့ၣ်တဖၣ် လၢတၢ်ဒီသဒၢအဖီခိၣ်ဒီး အသ့တၢ်ရဲၣ်တၢ်ကျဲၤကမၤဝဲဒ်လဲၣ်အီၤဒ်န့ၣ် တဖုဒီးတဖုန့ၣ် အိၣ်လၢတၢ်ရဲၣ်တၢ်ကျဲၤစုပူၤစ့ၢ်ကီးန့ၣ်လီၤ. အဝဲအီၤဒ်န့ၣ် မ့ၢ်ဝဲဒၣ်တဟါညါအံၤ တၢ်ကစီၣ်လၢဒုးသ့ၣ်ညါဝဲဒီပုၢ်ဒီဝဲၢ်သ့ၣ်တဖၣ်လၢတၢ်အိၣ်သးလၢကီၢ်ပူၤ တၢ်တခါန့ၣ်မ့ၢ်ဝဲဒၣ်သုးမီၤစိရိၤ ကဒဲကဒဲတၢ်မၤတရီတပါက့ၤလိာ်သးဘၣ်ဆၣ် တအိၣ်ဒီးတၢ်မူးတၢ်ရၢ်နီတမံၤဘၣ် အမဲာ်ညါမၤလီၤဘံၣ်လီၤဘၢက့ၤဝဲ ဒ်န့ၣ်အသိးစ့ၢ်ကီးနီၤ. အဃိန့ၣ် သုးမီၤစိရိၤကဒဲကဒဲမးန့ၣ် အတၢ်တူၢ်လိာ်သးမ့ၢ်အိၣ်ထဲထဲန့ၣ်ဒုး လၢဒုး ဘၣ်ဆိကမိၣ်မးနီၤ. သနာ်က့န့ၣ် တၢ်ကစီၣ်ဒုးဃုထီၣ်တခါခံခါညါမးနီၤ ဘၣ်ထွဲဘၣ်ဃးဝဲဒၣ်လၢတၢ်ဂ့ၢ်တခါလၢတဲဝဲဒၣ်လၢ BGF ဖီၣ်ဝဲဒၣ်သုးက့ 7 သုးရ့ၣ် 19 အပှၤအိၣ်တခါမးနီၤ. သနာ်က့တၢ်ဂ့ၢ်တခါန့ၣ် ပကဃိထံ ပကဃုမံလီၤတံၢ် စီၤသူစီၤဝါမတၤလၢမ့ၢ်သ့ၣ်ညါဘၣ်ဒီး ပကပာ်ဖျါထီၣ်လၢခံတပတီၢ်န့ၣ်လီၤ. သနာ်က့ဖျါဒုးဖျါဒုးယီၢ်မးနီၤ. တၢ်ဂ့ၢ်တၢ်ကျိၤလၢမ့ၢ်လီၤတိၢ်လီၤဆီမ့ၢ်အိၣ်ဒီးကတဲဖျါဒီးတဲဖျါပာ်ပၠးဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်နၤလၢကိးဂၤဒဲးမးနီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်သုကဖံးကမၤသုမ့ၢ်တၢ်ဆၢက့ၤသုလီၤ. စံးကတိၤတၢ်တဘျီတခီၣ် မ့ၢ်အိၣ်ဒီးလီၤတဲာ်တဖၣ်တလၢတပှဲၤဘၣ်ဆၣ် ဝံသးစူၤဝဲဒီပုၢ်ဒီဝဲၢ်န့ၣ်လီၤ. တၢ်ဘျုး.